ဟါလၢအံၤကိးဂၤဒဲးနီၤ, မဟါကတနံၤန့ၣ်နီၤ ယမၤတချုးဘၣ်အဃိသတးန့ၣ် ယတစဲး ဒီးယတစဲးပာ်ထီၣ်န့ၢ်သုအဝဲန့ၣ် ဘၣ်ဃးလၢတၢ်မၤလိဝဲဒၣ် citizen လၢအအိၣ်တ့ၢ်ဝဲဒၣ်အဝဲန့ၣ် အကတၢၢ်တကုာ်ဘၣ်နီၤ. အဃိသတးန့ၣ် တနံၤညါအံၤန့ၣ် ယကစဲးမၤက့ၤဒီးယဆၢမုၢ်လၢ်လၢပကမၤဝံၤက့ၤအီၤခဲလၢာ်ခဲဆ့မ့ၢ်နီၤ. ဒီးဒ်သိးယတဲတ့ၢ်လီၤနီၤ သုမ့ၢ်အိၣ်ဒီးလံာ်တဘ့ၣ်ဒီးနီၤ သုအိးထီၣ်ဒီးကွၢ်လီၤနီၤ. ဒီးခဲအံၤန့ၣ် ပတုၤဝဲဒၣ်လၢကဘျံးပၤ 24 မ့ၢ်နီၤ. 24 လၢအမံၤဝဲဒၣ် A န့ၣ် geography နီၤ. Geography န့ၣ် အကဲဝဲဒၣ် ဟီၣ်ခိၣ်ဂီၤမ့ၢ်နီၤ, ဘၣ်ဃးလၢဟီၣ်ခိၣ်တၢ်အိၣ်သူၣ်ဆီလီၤသးလၢကီၢ်အမဲရကၤပူၤအဂ့ၢ်ကျိၤနီၤ. ဒီးကစးထီၣ်ဝဲဒၣ်လၢနီၣ်ဂံၢ်န့ၣ် 88 အဃိသတးန့ၣ်နီၤ သုလံာ်မ့ၢ်အိၣ်ဒီးကွၢ်လီၤနီၤ, ယကဖးဝဲဒၣ်နီၣ်ဂံၢ် 88 နီၤ. Name one of the two longest rivers in the United States နီၤ. ယဲၢ်ထီၣ် အဝဲ name one of န့ၣ်နီၤ ယဲၢ်ထီၣ်တခါနီၤ the two longest, two န့ၣ်ခံနီၤ longest န့ၣ် အထီကတၢၢ် rivers ထံကျိနီၤ. ယဲၢ်ထီၣ်ဝဲဒၣ် ထံကျိအထီကတၢၢ်ခံဘိ လၢအအိၣ်ဝဲဒၣ်လၢ in the United States လၢကီၢ်စၢဖှိၣ်အပူၤန့ၣ်တက့ၢ်နီၤ. တၢ်သံကွၢ်န့ၣ်နီၤ တဲဝဲဒၣ်နီၤ ယဲၢ်ထီၣ်ထံကျိအထီကတၢၢ်ခံဘိ လၢအအိၣ်ဝဲဒၣ်လၢကီၢ်စၢဖှိၣ်အပူၤန့ၣ်တက့ၢ်နီၤ. Name one of the two longest rivers in the United States နီၤ. ကိးထီၣ်ဝဲဒၣ်နီၤ ထံကျိအထီကတၢၢ် လၢအအိၣ်ဝဲဒၣ်လၢကီၢ်စၢဖှိၣ်အပူၤခံဘိအကျါနီၤ အမံၤတဘိအမံၤတက့ၢ်နီၤ. အဝဲမၢနကိးထီၣ်ဝဲဒၣ်တခါလီၤနီၤ. ဒီးထံကျိအထီကတၢၢ်ခံဘိန့ၣ်နီၤ တၢန့ၣ်နီၤ Missouri, Missouri River နီၤ Missouri ထံကျိ, ခံဘိတဘိန့ၣ် Mississippi River နီၤ Mississippi ထံကျိနီၤ. ဒီး Missouri River န့ၣ် အကဲဝဲဒၣ် အမဲရကၤထံကျိအထီကတၢၢ်တဘိနီၤ. ဒီးအဝဲန့ၣ် ယွၤလီၤခီဖျိဝဲဒၣ် state အဘ့ၣ် 10 နီၤ. Sorry, Mississippi နီၤ. Mississippi River န့ၣ်နီၤ အကဲဝဲဒၣ်ထံကျိအထီကတၢၢ်တဘိလၢအဝဲန့ၣ်ကီၢ်အမဲရကၤပူၤ, ဘျီအဝဲယွၤလီၤခီဖျိဝဲဒၣ် state အဘ့ၣ် 10 နီၤ. Mississippi River န့ၣ်နီၤ ပှၤထူလံၤဖိတဖၣ်သူဝဲအီၤလၢ ကဝံ ကဆှၢထီၣ်ဆှၢလီၤဝဲဒၣ်နီၤ တၢ်အီၣ်တၢ်အီသ့ၣ်တဖၣ်ဒီးကကူးလဲၤမၤကၤဝဲဒၣ်နီၤ. အဝဲသ့ၣ်သူဝဲတချုးဒ်လၢအဝဲန့ၣ် ပှၤယူရပၤဖိဟဲတုၤလၢကီၢ်အမဲရကၤဒံးဘၣ်န့ၣ်လီၤနီၤ Mississippi နီၤ. ဒီးမ့မ့ၢ်ဝဲဒၣ်အဝဲန့ၣ် Missouri န့ၣ် အတဲဝဲဒၣ်လၢ Missouri န့ၣ် အနီၢ်ကီၢ်န့ၣ် အထီဒိၣ်န့ၢ်ဒံး Mississippi ဒံးနီၤ. အဝဲစးထီၣ်ယွၤလီၤဝဲဒၣ်လၢ Montana ဘျီန့ၣ်ယွၤလီၤဝဲဒၣ် ယွၤလီၤနုာ်ဝဲဒၣ်လၢအဝဲန့ၣ် Mississippi ထံကျိအပူၤနီၤ. ဘျီဒ်န့ၣ်နီၤ လၢအဝဲန့ၣ် 1673 ဖဲန့ၣ်န့ၣ်နီၤ အဝဲန့ၣ် French နီၤ ပှၤဟးဆှၢထံဆှၢကီၢ်ဖိနီၤ France ပှၤဆှၢထံဆှၢကီၢ်ဖိ အဝဲဟဲထံၣ်န့ၢ်ဝဲဒၣ် Missouri ထံကျိမ့ၢ်နီၤ. ဘျီကွၢ်ဝဲန့ၣ် အတၢ်ကဒုတလၢအဃိန့ၣ် ကိးဝဲအမံၤလၢ Big Muddy မ့ၢ်နီၤ ထံကျိလၢအကဒုမ့ၢ်နီၤ. အဝဲန့ၣ် ကဲဝဲဒၣ်တၢ်သံကွၢ်နီၣ်ဂံၢ် 88. Name one of the two longest rivers in the United States နီၤ. ကိးထီၣ်ထံကျိတဘိအမံၤလၢအမ့ၢ်ဝဲဒၣ်ထံကျိခံဘိလၢအအိၣ်ဝဲဒၣ်လၢကီၢ်စၢဖှိၣ်အပူၤနီၤ. လၢကီၢ်စၢဖှိၣ်အပူၤန့ၣ် ထံကျိအထီကတၢၢ်အိၣ်ခံဘိ ဒီးအဝဲမၢဝဲဒၣ်နကိးထီၣ်အဝဲအမံၤနီၤ တဘိလီၤ. ဒီးထံကျိတဘိန့ၣ်နီၤ Missouri River နီၤ Missouri ထံကျိ, ခံဘိတဘိန့ၣ် Mississippi River နီၤ. ဒီးနီၣ်ဂံၢ် 89 နီၤ, 89 န့ၣ် What ocean is on the west coast of the United States နီၤ. ပီၣ်လဲၣ်မိၢ်ပှၢ်ဖဲလဲၣ်တဘ့ၣ်န့ၣ် အိၣ်ဝဲဒၣ်လၢကီၢ်စၢဖှိၣ် အမုၢ်နုာ်ပီၣ်လဲၣ်ကျိာ်တခီန့ၣ်လဲၣ်နီၤ. ဘျီဒ်န့ၣ်နီၤ ပီၣ်လဲၣ်မိၢ်ပှၢ်လၢအအိၣ်ဝဲဒၣ်လၢအဝဲန့ၣ် ကီၢ်စၢဖှိၣ်အမုၢ်နုာ်တခီန့ၣ် မ့ၢ်ဝဲဒၣ် Pacific Ocean နီၤ, Pacific Ocean နီၤ. ဒီး Pacific Ocean န့ၣ် အအိၣ်ဝဲဒၣ်လၢ ကီၢ်စၢဖှိၣ်အမုၢ်နုာ် အဝဲန့ၣ်ပီၣ်လဲၣ်ကျိာ်တခီပၤ. ဘျီန့ၣ် တၢ်လၢ Pacific ပီၣ်လဲၣ်မိၢ်ပှၢ်န့ၣ် ကဲဝဲဒၣ်ပီၣ်လဲၣ်မိၢ်ပှၢ် ဒိၣ်ကတၢၢ်တဘ့ၣ်လၢဟီၣ်ခိၣ်ချၢနီၤ. ဘျီပီၣ်လဲၣ်တဘ့ၣ်န့ၣ် ကးဘၢဝဲဒၣ်အဝဲန့ၣ် ဟီၣ်ခိၣ်အမဲာ်ဖံးခိၣ် အဝဲန့ၣ်သၢပူတပူညါမ့ၢ်နီၤ. ဒီးအဝဲန့ၣ် ပှၤယူရပၤဖိထံၣ်န့ၢ်ဝဲဒၣ်နီၤ, ထံၣ်န့ၢ်ဝဲဒၣ် Pacific ပီၣ်လဲၣ်မိၢ်ပှၢ်အံၤလၢအဝဲန့ၣ် ယၤဖိနံၣ် 16 မ့ၢ်နီၤ. ဒီးပီၣ်လဲၣ်မိၢ်ပှၢ်တဘ့ၣ်န့ၣ် အရ့ဒိၣ်ဝဲဒၣ်လၢကီၢ်အမဲရကၤ အမုၢ်ကျိၤဝဲၤကွာ်အဂီၢ်, ဘၣ်မနုၤဃိလဲၣ် အဝဲအိၣ်ပီၣ်လဲၣ်မိၢ်ပှၢ်တဘ့ၣ်အိၣ်ဝဲဒၣ်ဒီးအဝဲန့ၣ် တၢ်လၢ န့ဆၢၣ် တၢ်ဖိတၢ်လံၤလၢအမ့ၢ်ဒၣ် ညၣ်တဖၣ်ဝဲဒၣ်အိၣ်အါမးနီၤ. ဘျီဒ်န့ၣ်နီၤ ဘျီဒ်န့ၣ် state လၢအအိၣ်ဝဲဒၣ်လၢအဝဲန့ၣ် Pacific ပီၣ်လဲၣ်မိၢ်ပှၢ်ကခိၣ်တဖၣ်န့ၣ် မ့ၢ်ဝဲဒၣ် Alaska နီၤ. Alaska န့ၣ် အဝဲန့ၣ် ပှၤမၤညၣ်အါကတၢၢ်လီၤနီၤ. Washington လၢအမ့ၢ်ဝဲဒၣ်အဝဲန့ၣ် အမဲရကၤအဝဲန့ၣ် ဝ့ၢ်ခိၣ်, ဘျီဒ်န့ၣ် Oregon နီၤ, Oregon ကီၢ်စဲၣ်, California ဒီး Hawaii တဖၣ်န့ၣ်လီၤ. အဝဲန့ၣ်နီၣ်ဂံၢ် 89 နီၤ, တၢ်သံကွၢ်န့ၣ် What ocean is on the west coast of the United States နီၤ. Ocean န့ၣ်ကဲဒၣ်ပီၣ်လဲၣ်မိၢ်ပှၢ်နီၤ. West coast န့ၣ် ကဲဝဲဒၣ်မုၢ်နုာ်ပီၣ်လဲၣ်ကျိာ်နီၤ, of the United States န့ၣ် ကီၢ်စၢဖှိၣ်နီၤ. ပီၣ်လဲၣ်မိၢ်ပှၢ်ဖဲလဲၣ်တဘ့ၣ်န့ၣ် အိၣ်ဝဲဒၣ်လၢနီၤ ကီၢ်စၢဖှိၣ်အမုၢ်နုာ်ပီၣ်လဲၣ်ကျိာ်, မုၢ်နုာ်ပီၣ်လဲၣ်ကျိာ်တခီန့ၣ်လဲၣ်နီၤ, Pacific Ocean နီၤ, ကဲဝဲဒၣ် Pacific ပီၣ်လဲၣ်မိၢ်ပှၢ်န့ၣ်လီၤ. ဒီးနီၣ်ဂံၢ် 90 နီၤ, တုၤလၢနီၣ်ဂံၢ် 90 လံ, နီၣ်ဂံၢ် 90 န့ၣ်နီၤ, What ocean is on the east coast of the United States နီၤ. ပီၣ်လဲၣ်မိၢ်ပှၢ်ဖဲလဲၣ်တဘ့ၣ်န့ၣ် အိၣ်သူၣ်လီၤသးလၢနီၤ ကီၢ်စၢဖှိၣ်အမုၢ်ထီၣ်ပီၣ်လဲၣ်ကျိာ်တခီန့ၣ်လဲၣ်နီၤ. Ocean န့ၣ် ပီၣ်လဲၣ်မိၢ်ပှၢ်, east န့ၣ် ကဲဝဲဒၣ်မုၢ်ထီၣ်နီၤ, coast န့ၣ် အကဲဒၣ်ပီၣ်လဲၣ်ကျိာ်မ့ၢ်နီၤ. အဃိသတးန့ၣ် တၢ်သံကွၢ်တဲဝဲဒၣ်နီၤ, ပီၣ်လဲၣ်မိၢ်ပှၢ်ဖဲလဲၣ်တဘ့ၣ်န့ၣ် အိၣ်ဝဲဒၣ်လၢ ကီၢ်စၢဖှိၣ်အမုၢ်ထီၣ်ပီၣ်လဲၣ်ကျိာ်တခီန့ၣ်လဲၣ်နီၤ, ဒီးမ့ၢ်ဝဲဒၣ် Atlantic နီၤ, Atlantic Ocean နီၤ, Atlantic ပီၣ်လဲၣ်မိၢ်ပှၢ်န့ၣ်လီၤ. ဒီးန့ၣ်နီၤ Atlantic Ocean န့ၣ်နီၤ အကဲဝဲဒၣ် အအိၣ်ဝဲဒၣ်လၢ ကီၢ်စၢဖှိၣ်အမုၢ်ထီၣ်နီၤ ပီၣ်လဲၣ်ကျိာ်တခီ, ဒီး အဝဲန့ၣ်ဘၣ်တၢ်ဟ့ၣ်အမံၤလၢ Greek ဆၣ်ဖိကီၢ်ဖိတခါအမံၤမ့ၢ်နီၤ, Greek ဆၣ်ဖိကီၢ်ဖိတခါအမံၤ, ဘျီန့ၣ်နီၤ ပီၣ်လဲၣ်မိၢ်ပှၢ်ဝဲအံၤန့ၣ် မ့ၢ်ဝဲဒၣ်ပီၣ်လဲၣ်မိၢ်ပှၢ်အဒိကတၢၢ်ခံဘ့ၣ်တဘ့ၣ်လၢဟီၣ်ခိၣ်ချၢနီၤ, ဘျီန့ၣ်မ့ၢ်စ့ၢ်ကီးဝဲဒၣ် ထံကျိၤလၢအရ့ဒိၣ်လၢ ပှၤသူအါကတၢၢ်လၢဟီၣ်ခိၣ်အဝဲန့ၣ်တၢ်ကူၣ်လဲၤမၤကၤအဂီၢ်နီၤ, ဘျီန့ၣ်ပှၤလဲၤထီၣ်က့ၤလီၤန့ၣ် အါကတၢၢ်စ့ၢ်ကီး, ဒီးပီၣ်လဲၣ်မိၢ်ပှၢ်ဝဲအံၤန့ၣ်နီၤ အဝဲနီၤဖးဝဲဒၣ်နီၤ, နီၤဖးဝဲဒၣ် ကလံၤစိ အမဲရကၤကီၢ်မိၢ်ပှၢ် ဒီးကလံၤထံးအမဲရကၤကီၢ်မိၢ်ပှၢ်န့ၣ်လီၤ. ဒီးပီၣ်လဲၣ်မိၢ်ပှၢ်ဝဲအံၤန့ၣ် ကးဘၢဝဲဒၣ်ဟီၣ်ခိၣ်မဲာ်ဖံးယဲၢ်ပူတပူနီၤ, ဒီး state လၢအအိၣ်ဝဲဒၣ်နီၤ, ကီၢ်စဲၣ်လၢအအိၣ်ဝဲဒၣ်လၢပီၣ်လဲၣ်မိၢ်ပှၢ်ကနံၤတဖၣ်အံၤန့ၣ် မ့ၢ်ဒၣ် Connecticut နီၤ, Connecticut, Delaware, Florida, Georgia, Maine, Maryland, Massachusetts, New Hampshire, New Jersey, New York, North Carolina, Rhode Island, South Carolina ဒီး Virginia တဖၣ်န့ၣ်လီၤ. ဒီးတၢ်သံကွၢ်န့ၣ် အဝဲသံကွၢ်လီၤနၤလၢပီၣ်လဲၣ်အမံၤလီၤ, တလိၣ်လၢနဘၣ်ရှဲပၠးတၢ်ဒုးခဲလၢာ်ဘၣ်နီၤ. ယရှဲပၠးန့ၣ် ဒ်သိးလီၤလၢသုကနၢ်ပၢၢ်အါထီၣ်ဝဲဒၣ်ကီၢ်အမဲရကၤ အတၢ်အိၣ်သူၣ်လီၤဆီလီၤသးအဂ့ၢ်လီၤမ့ၢ်နီၤ. ဒီးတၢ်သံကွၢ်နီၣ်ဂံၢ် 90 နီၤ, What ocean is on the east coast of the United States? ပီၣ်လဲၣ်မိၢ်ပှၢ်ဖဲလဲၣ်တဘ့ၣ်န့ၣ် အိၣ်သူၣ်လီၤအသးလၢ ကီၢ်စၢဖှိၣ်အမုၢ်ထီၣ်ပီၣ်လဲၣ်ကျိာ်တခီန့ၣ်လဲၣ်နီၤ. တၢ်စံးဆၢန့ၣ် Atlantic Ocean နီၤ, Atlantic ပီၣ်လဲၣ်မိၢ်ပှၢ်န့ၣ်လီၤ. ဒီးခဲအံၤန့ၣ် ပလဲၤလၢအဝဲန့ၣ်တၢ်သံကွၢ် 91 နီၤ, အိၣ်ဝဲဒၣ်လၢကဘျံးပၤ 25 ဖဲန့ၣ်နီၤ. ဒီး တၢ်သံကွၢ် 91 န့ၣ်နီၤ, Name one US territory နီၤ, territory နီၤ, name န့ၣ်ကိးထီၣ်နီၤ, ယၢၤထီၣ် one နီၤ, တခါ US နီၤ, ကီၢ်စၢဖှိၣ် territory န့ၣ် လီၢ်ကဝီၤနီၤ, လီၢ်ကဝီၤလၢအဝဲန့ၣ်အိၣ်ဝဲဒၣ်လၢကီၢ်စၢဖှိၣ်အတၢ်ပၢဖီလာ်မ့ၢ်နီၤ, အိၣ်ဝဲဒၣ်ခဲလၢာ်န့ၣ် ယဲၢ်ခါနီၤ, Puerto Rico နီၤ, Puerto Rico န့ၣ် အါတက့ၢ်အိၣ်ဝဲဒၣ်ဒီး ပှၤ Spanish ဖိတဖၣ် ပှၤလၢအကတိၤဝဲဒၣ် Spain ကျိာ်တဖၣ်နီၤ, အဝဲန့ၣ် Puerto Rico, ဘျီဒ်န့ၣ် ခံခါတခါန့ၣ် US Virgin Islands နီၤ, US Virgin Islands, သၢခါတခါန့ၣ် America Samoa နီၤ, လွံၢ်ခါတခါန့ၣ် Northern Mariana Islands, ဒီးယဲၢ်ခါတခါန့ၣ် Guam နီၤ. ဒီးတၢ်လၢအဝဲန့ၣ်လီၢ်ကဝီၤရှဲအံၤန့ၣ် ဘၣ်မနုၤအဃိပှၤဘၣ်ကိးလၢလီၢ်ကဝီၤလၢအအိၣ်လၢ အဘၣ်ဃးဒီးကီၢ်စဲၣ်ဖိန့ၣ်လဲၣ်န့ၣ် လီၢ်ကဝီၤရှဲန့ၣ် အဝဲသ့ၣ်တမ့ၢ်ဒၣ်ကီၢ်စဲၣ်ဘၣ်နီၤ, အဝဲသ့ၣ်အိၣ်ဝဲဒၣ်ဒီးအကစၢ်ပဒိၣ်အတၢ်ပၢတၢ်ပြးလီၤဆီ လၢကီၢ်အမဲရကၤအပဒိၣ်ဖီလာ်နီၤ. အဃိသတးန့ၣ် အဝဲသ့ၣ်အိၣ်ဒီးအပဒိၣ် နာ်က့အဝဲသ့ၣ်အပဒိၣ်အီၤဒ်န့ၣ် ဘၣ်တၢ်ပၢကဒီးလၢအမဲရကၤဒ်န့ၣ်တဆီနီၤ. ဘျီဒ်န့ၣ် နာ်က့လၢ Congress ပူၤလၢပဒိၣ်ပူၤန့ၣ် အဝဲသ့ၣ်အခိၣ်နၢ်မ့ၢ်နီၤ delegate အိၣ်နီၤ, ဒီးပှၤလၢအကမၤတၢ်လၢအဝဲသ့ၣ်ခၢၣ်စးမ့ၢ် representative န့ၣ် အိၣ်စ့ၢ်ကီးလီၤနီၤ. အဝဲန့ၣ်မ့ၢ်ဝဲဒၣ်လီၢ်ကဝီၤနီၤ territory ယဲၢ်ခါလၢအအိၣ်ဝဲဒၣ်လၢ ကီၢ်စဲၣ်ဖိအတၢ်ပၢဖီလာ်နီၤ. ဒီးလီၢ်ကဝီၤရှဲန့ၣ် ဘၣ်ထွဲစ့ၢ်ကီး အဝဲန့ၣ် ဟီၣ်ခိၣ်ရှဲန့ၣ်မ့ၢ် ဘၣ်ထွဲဘၣ်ဃးစ့ၢ်ကီးကီၢ်စဲၣ်ဖိဝဲမ့ၢ်နီၤ. အန့ၣ်နီၣ်ဂံၢ်န့ၣ် 61 နီၤ. Name one US territory, ယဲၢ်ထီၣ် US လီၢ်ကဝီၤတခါတက့ၢ်နီၤ. Puerto Rico, US Virgin Islands, American Samoa, Northern Mariana Islands, Guam ခဲလၢာ်န့ၣ် ယဲၢ်ခါနီၤ. ဒီးခဲအံၤန့ၣ် ပကလဲၤဝဲဒၣ်လၢနီၣ်ဂံၢ် 92 နီၤ. နီၣ်ဂံၢ် 92 န့ၣ် တဲဝဲဒၣ် Name one state that borders Canada, ကိးထီၣ်ဝဲဒၣ် ကီၢ်စဲၣ်တဘ့ၣ်လၢအအိၣ်လၢအဝဲန့ၣ် Canada ကီၢ်စဲၣ်န့ၣ်တက့ၢ်နီၤ. အိၣ်လၢအဝဲန့ၣ် Canada ဒီးကီၢ်အမဲရကၤကီၢ်စဲၣ်မ့ၢ်နီၤ. ဒီးကီၢ်စဲၣ်လၢအိၣ်ဝဲဒၣ်လၢ Canada အဝဲန့ၣ်ဒီးအမဲရကၤကီၢ်စဲၣ်န့ၣ် အိၣ်ဝဲဒၣ်ခဲလၢာ်န့ၣ်နီၤ 13 ဘ့ၣ်မ့ၢ်နီၤ. Canada ဒီးအမဲရကၤကီၢ်စဲၣ်န့ၣ် အထီၣ်အိၣ်ဝဲဒၣ်နီၤ အမံၤလၢ်န့ၣ် 5000, အမံၤလၢ်န့ၣ် 5000 ညါမ့ၢ်နီၤ. ဒီးကီၢ်စဲၣ်တခါန့ၣ် တၢ်ပာ်ပနီၣ်စးထီၣ်ဝဲဒၣ်လၢ 1783 ဖဲလၢအဝဲန့ၣ် တၢ်ဆဲးလီၤဝဲဒၣ် စုမုၢ်ကျၢၤလၢ အဝဲန့ၣ် Paris ဖဲန့ၣ် ဖဲလၢ 1983 နီၤ. ဘျီဒ်န့ၣ် ဘၣ်ဃးလၢအဝဲန့ၣ် အဝဲသ့ၣ် အထံဆၢကီၢ်ဆၢနီၤ ထံကီၢ်ဘီမုၢ်ခံဘ့ၣ်အထံဆၢကီၢ်ဆၢန့ၣ် တၢ်ဂ့ၢ်လၢတၢ်တဲအါန့ၣ်အိၣ်ထီၣ်လီၤ ဘၣ်ဆၣ်ဒီးခိၣ်နၢ်တဖၣ်ဘှါရှဲဝဲမ့ၢ်နီၤ. ဒီးခဲအံၤန့ၣ်နီၤ ကီၢ်စဲၣ် 13 ဘ့ၣ်လၢအဝဲဒၣ်လၢ Canada အဝဲန့ၣ်ကီၢ်ဆၢန့ၣ်နီၤ တၢန့ၣ် Maine, ခံန့ၣ် New Hampshire, သၢန့ၣ် Vermont, လွံၢ်န့ၣ် New York, ယဲၢ်န့ၣ် Pennsylvania, ဃုန့ၣ် Ohio, နွံန့ၣ် Michigan, ဃိးန့ၣ် Minnesota, ခွံန့ၣ် North Dakota, 10 န့ၣ် Montana, 11 န့ၣ် Idaho, 12 န့ၣ် Washington, 13 န့ၣ် Alaska. အဝဲန့ၣ် ကဲဝဲဒၣ်တၢ်သံကွၢ်နီၣ်ဂံၢ် 92 နီၤ. Name one state that borders Canada. ယဲၢ်ထီၣ်ကီၢ်စဲၣ်တဘ့ၣ်အမံၤလၢအအိၣ်ဝဲဒၣ်လၢ Canada ကီၢ်ဆၢန့ၣ်တက့ၢ်နီၤ. Maine, New Hampshire, Vermont, New York, Pennsylvania, Ohio, Michigan, Minnesota, North Dakota, Montana, Idaho, Washington, Alaska နီၤ. ခဲလၢာ် 13 ဘ့ၣ် ဘၣ်ဆၣ်ဒီး နကိးထီၣ်န့ၢ်အီၤထဲတဘ့ၣ်ဒီးလၢနကစၢ်အဂီၢ်ကွၢ်လၢအညီတဘ့ၣ်ဘ့ၣ်န့ၣ် နယဲၢ်ထီၣ်သ့လီၤနီၤ. ဒီးခဲအံၤန့ၣ် ပကလဲၤဝဲဒၣ်လၢ နီၣ်ဂံၢ်န့ၣ် 93 နီၤ. 93 န့ၣ် Name one state that borders Mexico နီၤ. ကိးထီၣ်ဝဲဒၣ် ကီၢ်စဲၣ်တဘ့ၣ်လၢအအိၣ်လၢ Mexico ကီၢ်ဆၢန့ၣ်တက့ၢ်နီၤ. ဒီး Mexico ဒီးကီၢ်အမဲရကၤကီၢ်ဆၢန့ၣ် အထီၣ်ဝဲဒၣ် 1900 miles နီၤ. ဒီးကီၢ်စဲၣ်လၢအအိၣ်ဝဲဒၣ်လၢအဝဲန့ၣ် Mexico အဝဲန့ၣ် အကီၢ်ဆၢန့ၣ် အိၣ်ဝဲဒၣ်လွံၢ်ဘ့ၣ်မ့ၢ်နီၤ, လွံၢ်ဘ့ၣ်. ဒီးတၢ်လီၢ်တနီၤနီၤန့ၣ် ကီၢ်အမဲရကၤပှ့ၤန့ၢ်ဝဲနီၤ, ဒ်သိးကမၤလဲၤထီၣ်ဝဲဒၣ်ဟီၣ်ခိၣ်ကပံာ်လၢအဝဲန့ၣ် ကသူၣ်ဝဲဒၣ်အဝဲန့ၣ် လ့ၣ်မ့ၣ်အူတိၢ်အဂီၢ်မ့ၢ်နီၤ, လ့ၣ်မ့ၣ်အူကျဲအဂီၢ်မ့ၢ်နီၤ. ဒီးတၢ်လီၢ်လၢအမံၤမ့ၢ်ဝဲဒၣ် Gadsden န့ၣ် အဝဲန့ၣ် အမဲရကၤပှ့ၤဝဲလၢပှၤ Mexico အိၣ်လၢစ့အ million 10 မ့ၢ်နီၤ. ဒီးခဲအံၤန့ၣ်နီၤ ယကဖးဖျါသု state လွံၢ်ဘ့ၣ်လၢအအိၣ်ဝဲဒၣ်လၢအဝဲန့ၣ် Mexico border နီၤ, Mexico ကီၢ်ဆၢတဖၣ်နီၤ, California, Arizona, New Mexico, Texas နီၤ. အန့ၣ်မ့ၢ်ဝဲဒၣ်နီၣ်ဂံၢ် 93 နီၤ. Name one state that borders Mexico, California, Arizona, New Mexico, Texas နီၤ. ကီၢ်စဲၣ်တဖၣ်လၢအအိၣ်လၢ Mexico အဝဲန့ၣ် ကီၢ်ဆၢတဖၣ်နီၤ. ဒီး Mexico ဒီးအမဲရကၤကီၢ်ဆၢန့ၣ်နီၤ မ့ၢ်ဝဲဒၣ်အဝဲန့ၣ် လၢကျဲလဲၤထီၣ်လဲၤလီၤန့ၣ် လၢအဝဲန့ၣ် ကဲဝဲဒၣ်ဟီၣ်ခိၣ်ဒီဘ့ၣ်န့ၣ် တၢ်လီၢ်လၢအဝဲန့ၣ် အဘ busy ကတၢၢ်မး တၢ်မၤအါကတၢၢ်မးနီၤ, ဒီနံၤန့ၣ် ပှၤလဲၤထီၣ်လဲၤလိၤန့ၣ် ပှၤလၢလဲၤခီလၢ Mexico မ့ၢ်အိၣ်လၢ Mexico ဟဲက့ၤခီလၢကီၢ်အမဲရကၤမ့ၢ်နီၤ တပတုာ်ဘၣ်မးနီၤ. ခဲအံၤန့ၣ် နီၣ်ဂံၢ် 24 နီၤ, 24 န့ၣ် What is the capital of the United States နီၤ, ကီၢ်စၢဖှိၣ်အဝ့ၢ်ခိၣ်န့ၣ် မ့ၢ်ဝဲဒၣ်မနုၤလဲၣ်နီၤ. Capital န့ၣ် ကဲဝဲဒၣ်ဝ့ၢ်ခိၣ်နီၤ, the United States န့ၣ် ကီၢ်စၢဖှိၣ် what is န့ၣ် မနုၤလဲၣ်, မနုၤလဲၣ်, ဒီးအဝဲန့ၣ် ကီၢ်စၢဖှိၣ်အဝ့ၢ်ခိၣ်န့ၣ် မ့ၢ်မနုၤလဲၣ်နီၤ, မ့တမ့ၢ်ဒၣ်မံၤဒ်လဲၣ်မးနီၤ, Washington DC ကဲဝဲဒၣ် Washington DC နီၤ, ဒီး ကိးယူၤဃ့လဲၤလူၤတဟါညါအံၤ အီၣ်ဒၣ်အံသၣ်ဟီတလၢနီၤ. ဒီးအဝဲန့ၣ် ထံကီၢ်တဘ့ၣ်န့ၣ်နီၤ တၢ်သူၣ်လီၤန့ၣ် စးထီၣ်ဝဲဒၣ်လၢ 1789 ဖဲန့ၣ်နီၤ, ဒီးဖဲန့ၣ် အဝဲန့ၣ်နီၤ ဖဲန့ၣ်ဆၢကတီၢ်န့ၣ် New York န့ၣ် ကဲဝဲဒၣ် အဝဲန့ၣ် ကီၢ်စၢဖှိၣ်တဘ့ၣ်န့ၣ် အဝ့ၢ်ခိၣ်မးနီၤ, နာ်က့အဝဲသ့ၣ် လၢ ကီၢ်စဲၣ်လၢအအိၣ်လၢအဝဲန့ၣ် ကလံၤစိးတပၤဒီးကလံၤထံးတပၤန့ၣ် အဝဲသ့ၣ်တဲအါလိာ်သးတနီၤန့ၣ် တဲဝဲဒၣ်လၢ ဝ့ၢ်ခိၣ်န့ၣ် ကဘၣ်အိၣ်လၢကလံၤထံး state တကပၤန့ၣ် တနီၤတဲဝဲဒၣ်လၢ sorry ကီၢ်စဲၣ်တမ့ၢ်ဘၣ် ဝ့ၢ်ခိၣ်န့ၣ် ကဘၣ်ဝဲဒၣ်လၢကလံၤစိးတပၤ state ပူၤဒ်န့ၣ်, ဘျီဒ်န့ၣ် လၢတၢ်ဘၢတီၤဖဲန့ၣ်နီၤ အဝဲသ့ၣ် တၢ်လီၢ်လၢအမ့ၢ်ဒၣ် Potomac လၢအအိၣ်ဝဲဒၣ်လၢ Maryland ဒီး Virginia အဘၢၣ်စၢၤန့ၣ် အကဲဝဲဒၣ်ကီၢ်ခိၣ် ဝ့ၢ်ခိၣ်တစိၢ်တလီၢ်ဒံး, ဘျီတုၤလီၤဝဲဒၣ်လၢ 1800 ဖဲန့ၣ်နီၤ လၢအနံၣ် 10 ဝံၤအလီၢ်ခံန့ၣ်မးနီၤ, အဝဲန့ၣ် ကီၢ်အမဲရကၤ အဝ့ၢ်ခိၣ်န့ၣ်နီၤ ဘၣ်တၢ်က့ၤသုးက့ၤအီၤလၢ Washington DC ဒီးတုၤလၢမုၢ်မဆါတနံၤမးနီၤ, အဃိသတးန့ၣ် အိၣ်ဒၣ်လၢအတဲအါထီၣ်ဝဲတစဲးဒီး အဝဲန့ၣ်နီၤ တၢ်သံကွၢ် 24 နီၤ, What is the capital of the United States နီၤ, ကီၢ်စၢဖှိၣ်အဝ့ၢ်ခိၣ်န့ၣ်မ့ၢ်မနုၤလဲၣ်နီၤ, Washington DC နီၤ. Washington န့ၣ် အကဲဝဲဒၣ်ဝ့ၢ်မံၤမးနီၤ, DC န့ၣ် DC န့ၣ် ကဲဝဲဒၣ် District of Columbia မးနီၤ, အကဲဝဲဒၣ်အိၣ်ဝဲဒၣ်လၢ district န့ၣ် ကဲဝဲဒၣ်ကီၢ်ရ့ၣ်မ့ၢ်ဧါ, လၢ Columbia ကီၢ်ရ့ၣ်အပူၤမးနီၤ, အဃိသတးန့ၣ် ကိးဝဲဒၣ်လၢ Washington DC မးနီၤ. အဝဲန့ၣ်နီၣ်ဂံၢ် 25 နီၤ, နီၣ်ဂံၢ် 25 န့ၣ် အိၣ်ဝဲဒၣ်လၢကဘျံးပၢ် 26 နီၤ, ဒီးတၢ်သံကွၢ်န့ၣ် Where is the Statue of Liberty နီၤ, where is နီၤ, where န့ၣ်လၢတၢ်လီၢ်ဖဲလဲၣ်နီၤ, where is the Statue of Liberty နီၤ, တၢ်သဘျ့အတၢ်ဂီၤစိပျၢ်နီၤ, statue န့ၣ်ကဲဒၣ်တၢ်ဂီၤစိပျၢ်နီၤ, liberty န့ၣ်ကဲတၢ်သဘျ့, တၢ်သဘျ့အတၢ်ဂီၤစိပျၢ်န့ၣ် အိၣ်လၢဖဲလဲၣ်နီၤ, ဒီးလၢကီၢ်အမဲရကၤတၢ်ပနီၣ်အကျါန့ၣ်နီၤ နထံၣ်ဒၣ်ပှၤပိာ်မုၣ်လၢအယူာ်ထီၣ်ဝဲဒၣ် မ့ၣ်အူ show တခါန့ၣ်ယါ, တကဲဒၣ်မံၤဘၣ်နီၤ, တၢ်တခါန့ၣ်နီၤ အဝဲန့ၣ်ကဲဝဲဒၣ် Statue of Liberty မ့ၢ်နီၤ, ကဲဒၣ်တၢ်သဘျ့အတၢ်ဂီၤစိပျၢ်မ့ၢ်နီၤ. ဒီးတၢ်သဘျ့အတၢ်ဂီၤစိပျၢ်န့ၣ် အိၣ်ဝဲဒၣ်လၢ New York Harbor နီၤ, harbor န့ၣ် ကဘီသန့ အိၣ်ဝဲဒၣ်လၢ New York ဝ့ၢ်အပူၤ, မ့တမ့ၢ်လၢ အိၣ်ဝဲဒၣ်လၢ New York ဝ့ၢ်အပူၤလၢ New York ကဘီသန့မ့ၢ်နီၤ, အဃိသတးန့ၣ် နစံးဆၢလၢ New York သ့, New York Harbor နာ်က့သ့, မ့တမ့ၢ်ဒီး Liberty Island နီၤ, island န့ၣ် အကဲဒၣ်ကီၢ်ဖိမ့ၢ်နီၤ, တၢ်လီၢ်လၢပှၤပာ်ဒၣ် statue နီၤ, တၢ်ဂီၤစိပျၢ်တခါန့ၣ် ကဲဝဲဒၣ်ကီၢ်ဖိလၢအမံၤမ့ၢ်ဒၣ်တၢ်သဘျ့ကီၢ်ဖိမ့ၢ်နီၤ, Liberty Island မ့ၢ်နီၤ. ဒီး အဝဲန့ၣ် Liberty Island နီၤ, တၢ်လီၢ်အဝဲန့ၣ်ကီၢ်ဖိတခါန့ၣ်နီၤ အလဲၤဝဲဒၣ် 12 acre, 12 acre အိၣ်ဝဲဒၣ်လၢ New York ကဘီသန့ဖဲန့ၣ်မ့ၢ်နီၤ, ဒီးအဝဲန့ၣ် တၢ်သဘျ့တၢ်ဂီၤစိပျၢ်ဝဲအံၤန့ၣ် မ့ၢ်ဝဲဒၣ်တၢ်ဟ့ၣ်နီၤ, တၢ်ဟ့ၣ်အဝဲန့ၣ် gift မ့ၢ်နီၤ, တၢ်ဟ့ၣ်လၢအဝဲန့ၣ် France အတၢ်ဟ့ၣ်ဆူကီၢ်အမဲရကၤအအိၣ်ဒ်အမ့ၢ်ဝဲဒၣ်အဝဲသ့ၣ်အတၢ်ရ့လိာ်မုာ်လိာ်မ့ၢ်နီၤ, တၢ်ဟ့ၣ်ဒီးတၢ်ပနီၣ်န့ၣ်မ့ၢ်ဝဲဒၣ် ဒီး တၢ်ပနီၣ်န့ၣ်မ့ၢ်ဝဲဒၣ် အဝဲန့ၣ်ပှၤပိာ်မုၣ်တဂၤ ထူၣ်ဖျဲးထီၣ်လၢတၢ်ဖှီၣ်တၢ်နး ဒီးယူာ်ထီၣ်ဝဲဒၣ် အဝဲန့ၣ် မ့ၣ်အူထူၣ်တခါဒ်အမ့ၢ်ဝဲဒၣ်တၢ်သဘျ့ထီၣ်အတၢ်ပနီၣ်မ့ၢ်နီၤ, ဒီး တၢ်သဘျ့အတၢ်ဂီၤစိပျၢ်အံၤန့ၣ်နီၤ ဘၣ်တၢ်စးထီၣ် သူၣ်လီၤ ပာ်ပနီၣ်အီၤမ့ၢ်နီၤ, ဒ်န့ၣ်ဖဲလၢလါ October 28 သီ 1886 နံၣ်နီၤ, အမ့ၢ်ဝဲဒၣ် ကဲဝဲဒၣ်တၢ်ပနီၣ်စ့ၢ်ကီးလၢ အနံၣ် 100 တၢ်ဘိးဘၣ်ရၤလီၤဝဲဒၣ်တၢ်သဘျ့ပှဲၤထီၣ်အနံၣ် 110 မ့ၢ်နီၤ. ဒီး တၢ်သဘျ့အတၢ်ကီၢ်စိပျၢ်တခါအံၤန့ၣ် မ့ၢ်စ့ၢ်ကီးဝဲဒၣ် immigration အတၢ်ပနီၣ်မ့ၢ်နီၤ. Immigration စံးတၢ်န့ၣ် ပှၤလၢအဟဲနုာ်လီၤလၢကီၢ်အမဲရကၤပူၤ ဟဲအိၣ်ဟဲဆိး ဟဲဃုတၢ်သဘျ့ ဟဲဃုမုၢ်ကျိၤဝဲၤကွာ် ဟဲဃုတၢ်ပူၤဖျဲးလီၤနီၤ. ဒ်သိးပဝဲပှၤကညီဖိတဖၣ်မ့ၢ်ဂ့ၤနီၤ ပကဲပှၤဘၣ်ကီဘၣ်ခဲဖဲ immigrant တဖၣ်အတၢ်ပနီၣ် ဘၣ်မနုၤဃိလဲၣ် လၢပျၢၤန့ၣ်မ့ၢ်နီၤ လၢပှၤမ့ၢ်ဟဲနုာ်လီၤနီၤ ဖဲန့ၣ်ဆၢကတီၢ်န့ၣ် ပှၤဟဲနုာ်လီၤဝဲဒၣ်လၢ ကီၢ်အမဲရကၤပူၤနီၤ အါကတၢၢ်နီၤ အဝဲဟဲဝဲဒၣ်လၢ တၢ်လီၢ်လၢအဝဲန့ၣ် ကီၢ်လၢအမံၤမ့ၢ်ဝဲဒၣ် Ellis Island နီၤ. ဘျီဒ်န့ၣ် Ellis Island န့ၣ် နမ့ၢ်ဟဲနုာ်တဘျီဃီန့ၣ် အကဲဝဲဒၣ် အမဲာ်ညါန့ၣ် ဒိးသးလၢအဝဲန့ၣ် တၢ်သဘျ့အတၢ်ဂီၤစိပျၢ်တီတီ နဟဲနုာ်တဘျီဃီန့ၣ် ထံၣ်ဘၣ်ဝဲဒၣ်တၢ်သဘျ့အတၢ်ဂီၤစိပျၢ်မ့ၢ်နီၤ. အဃိသတးန့ၣ် တၢ်ဂီၤစိပျၢ်တခါန့ၣ်နီၤ ကဲထီၣ်စ့ၢ်ကီးဝဲဒၣ်လၢပှၤနုာ်လီၤကီၢ် immigration အ symbol မ့ၢ်နီၤ တၢ်ပနီၣ်တခါနီၤ. ဒီးအဝဲန့ၣ်ဘၣ်ဃးဒၣ်တၢ်သံကွၢ်နီၤ 95 နီၤ အသံကွၢ်ဒ်သံကွၢ်ဝဲဒၣ် တၢ်သဘျ့အတၢ်ဂီၤစိပျၢ်န့ၣ် အိၣ်လၢဖဲလဲၣ်မ့ၢ်နီၤ. Where is the Statue of Liberty နီၤ. ဒီးတၢ်စံးဆၢန့ၣ် New York နီၤ လၢ New York အပူၤ မ့တမ့ၢ်ဒီး New York Harbor မ့တမ့ၢ်ဒီး Liberty Island မ့ၢ်နီၤ. ဒီးခဲအံၤန့ၣ်နီၤ ပကလဲၤဝဲဒၣ်လၢအဝဲန့ၣ် အနီၣ်ဂံၢ်ဘံၣ်မ့ၢ်နီၤ ခံကုာ်တကုာ်မ့ၢ်နီၤ ခံကုာ်တကုာ်န့ၣ်နီၤ Why does the flag, sorry, B န့ၣ် အကဲဝဲဒၣ် symbols မ့ၢ်နီၤ. Symbols န့ၣ် ကဲဝဲဒၣ်တၢ်ပနီၣ်တဖၣ် တၢ်ပနီၣ်လၢအရ့ဒိၣ်တဖၣ်မ့ၢ်နီၤ. ဒီးအဝဲန့ၣ်နီၣ်ဂံၢ် 96 နီၤ စးထီၣ်ဝဲဒၣ်နီၣ်ဂံၢ် 96 အိၣ်စ့ၢ်ကီးလၢကဘျံးပၤ 26 ဖဲန့ၣ်နီၤ နီၣ်ဂံၢ်န့ၣ် 96 နီၤ. Why does the flag have 13 stripes နီၤ. Why နီၤ ဘၣ်မနုၤဃိနီၤ does the flag, the flag န့ၣ် ကဲဝဲဒၣ် နီၣ်တယၢ် ဘၣ်မနုၤဃိနီၣ်တယၢ်အံၤ အိၣ်ဒီးနီၤ have 13 stripes နီၤ အိၣ်ဒီးအဝဲန့ၣ် အကျိၤနီၤ 13 ဘိန့ၣ်လဲၣ်နီၤ. ဘျီဒ်န့ၣ် အတၢ်စံးဆၢန့ၣ်မ့ၢ်ဝဲဒၣ် because there were 13 original colonies နီၤ. မ့ၢ်ဝဲဒၣ်လၢ အဝဲလၢအခီၣ်ထံးန့ၣ်နီၤ colonies န့ၣ် အိၣ်ဝဲဒၣ် 13 ဘ့ၣ်နီၤ. ဒီး colony န့ၣ် ကဲဝဲဒၣ်အဝဲန့ၣ်တၢ်လီၢ်နီၤ လၢအဝဲန့ၣ် ပှၤယူရပၤဖိဟဲလီၤသီသီ ဟဲအိၣ်သီသီဒီး အဝဲသ့ၣ်သူၣ်ထီၣ်ဝဲဒၣ် အလီၢ်အကျဲဖဲန့ၣ်မ့ၢ်နီၤ. လီၤဂာ်ဝဲဒၣ်ဒ်သိးအဝဲန့ၣ် ကီၢ်စဲၣ် 13 ဘ့ၣ်လီၤမ့ၢ်နီၤ. Because the stripes represent the original colonies နီၤ. ဘၣ်မနုၤဃိလဲၣ်နီၤ တဲဝဲဒၣ် တၢ်ကျိၤတဖၣ်န့ၣ်နီၤ ကဲဝဲဒၣ် မ့ၢ်ဝဲဒၣ်တၢ်ပနီၣ်လၢအဝဲန့ၣ် colonies လၢအအိၣ်ဆိးတ့ၢ်တဖၣ်မ့ၢ်နီၤ. Okay, ဘျီဒ်န့ၣ် အဝဲန့ၣ်မ့ၢ်ဝဲဒၣ် နီၣ်ဂံၢ် 96 နီၤ, နီၣ်ဂံၢ် 96 တၢ်သံကွၢ်န့ၣ် Why does the flag have 13 stripes? ဘၣ်မနုၤဃိ နီၣ်တယၢ်လိၤန့ၣ် အိၣ်ဒီးတၢ်ကျိၤ 13 ဘိန့ၣ်လဲၣ်နီၤ. တၢ်ဆၢန့ၣ် because မ့ၢ်လၢနီၤ there were နီၤ 13 original, original န့ၣ် အခီၣ်ထံးမ့ၢ်နီၤ လၢအခိၣ်သ့ၣ်မ့ၢ်နီၤ original colonies ဘၣ်မနုၤဃိလဲၣ်န့ၣ် မ့ၢ်ဝဲဒၣ်လၢအဝဲန့ၣ် colonies အခီၣ်ထံးကတၢၢ်န့ၣ် အိၣ်ဝဲဒၣ် 13 ဘ့ၣ်နီၤ. မ့တမ့ၢ်ဒီး because the stripes represent the original colonies နီၤ. ခီဖျိလၢနီၤ အဝဲန့ၣ်တၢ်ကျိၤတဖၣ်န့ၣ်နီၤ မ့ၢ်ဝဲဒၣ်တၢ်ပနီၣ်လၢအဝဲန့ၣ် colony လၢအအိၣ်သူၣ်လီၤအသးအဆိကတၢၢ်တဖၣ်နီၤ. အဝဲန့ၣ် 96 ခဲအံၤန့ၣ် ပကလဲၤလၢတၢ်သံကွၢ်နီၣ်ဂံၢ် 97 နီၤ. Why does the flag have 50 stars နီၤ? ဘၣ်မနုၤဃိ နီၣ်တယၢ်လိၤန့ၣ် အိၣ်ဒီးဆၣ်အဖျၢၣ် 50 န့ၣ်လဲၣ်နီၤ. ဒီး နီၣ်တယၢ်လိၤန့ၣ်နီၤ ဆၣ်အဖျၢၣ် 50 န့ၣ်နီၤ လၢထီၣ်ပှဲၤထီၣ်ဝဲဒၣ်ဖဲလၢ 1959 မ့ၢ်နီၤ. ဘၣ်မနုၤဃိလဲၣ် state တနီၤနီၤ ကီၢ်စဲၣ်တနီၤန့ၣ် ကဲထီၣ်စဲၤခံမ့ၢ်နီၤ. ဒီးဆၣ်အဖျၢၣ် 50 န့ၣ်မ့ၢ်ဝဲဒၣ် အဝဲန့ၣ် ကီၢ်စဲၣ်အဘ့ၣ် 50 အတၢ်ပနီၣ်မ့ၢ်နီၤ. အဃိသတးန့ၣ် အဝဲန့ၣ် တုၤလီၤဝဲဒၣ်လၢ 1959 န့ၣ်နီၤ ကီၢ်စဲၣ်ဖိအ state ခဲလၢာ်ခဲဆ့အဘ့ၣ် 50 န့ၣ် လၢပှဲၤထီၣ်ဒီး အဝဲန့ၣ် လၢအပူၤကွံာ်န့ၣ် အဝဲန့ၣ် ဆၣ်နံၤတအိၣ်အဖျၢၣ် 50 ဘၣ်နီၤ, ဒိးသန့ၤအသးလၢအဝဲန့ၣ်ကီၢ်စဲၣ်အိၣ်ပှဲၤဘ့ၣ်, ဘၣ်ဆၣ်ဒီးတုၤလီၤလၢ 1959 နံၣ် အိၣ်ဝဲဒၣ်ခဲလၢာ်အဖျၢၣ် 50 တုၤလၢမုၢ်မဆါတနံၤအံၤနီၤ, ဒီးဆၣ်အဖျၢၣ် 50 န့ၣ်နီၤ မ့ၢ်ဝဲဒၣ်တၢ်ပနီၣ်လၢကီၢ်စဲၣ်အဘ့ၣ် 50 နီၤ, အတၢ်စံးဆၢန့ၣ်နီၤ, because there is one star for each state. ဘၣ်မနုၤဃိလဲၣ်န့ၣ်နီၤ, ဆၣ်တဖျၢၣ်မ့ၢ်ဝဲဒၣ်ဆၣ်တဖျၢၣ်လၢကီၢ်စဲၣ်တဘ့ၣ်အဂီၢ်နီၤ, ခံဖျၢၣ်ဖျၢၣ်န့ၣ်နီၤ, because each star represents a state. ခီဖျိလၢဆၣ်တဖျၢၣ်စုာ်စုာ်န့ၣ် မ့ၢ်ဝဲဒၣ်လၢကီၢ်စဲၣ်တဘ့ၣ်စုာ်စုာ်အဂီၢ်လီၤနီၤ. ဒီးသၢထံၣ်တထံၣ်န့ၣ် because there are 50 states. ဘၣ်မနုၤဃိလဲၣ်န့ၣ် မ့ၢ်ဝဲဒၣ်လၢကီၢ်စဲၣ်အိၣ်အဘ့ၣ် 50 အဃိန့ၣ်လီၤနီၤ. ဒီးတၢ်သံကွၢ်န့ၣ် အဟ့ၣ်နၤသၢကျိာ်ဖိနာ်က့ နဃုထၢလၢအညီကတၢၢ်လၢနဂီၢ်တဖျၢၣ် နစံးဆၢသ့လီၤနီၤ. ခီပညီမ့ၢ်တၢ်တမံၤဃီလီၤနီၤ. အဝဲန့ၣ်နီၤအံၤ နီၣ်ဂံၢ် 97 နီၤ. Why does the flag have 50 stars? ဘၣ်မနုၤဃိ နီၣ်တယၢ်လိၤအိၣ်ဒီးဆၣ်အဖျၢၣ် 50 န့ၣ်လဲၣ်. Because there is one star for each state. ခီဖျိလၢ ဆၣ်တဖျၢၣ်စုာ်စုာ်လၢ ကီၢ်စဲၣ်တဘ့ၣ်စုာ်စုာ်အဂီၢ်. ခံဖျၢၣ်ဖျၢၣ်န့ၣ် because each star represent a state. ခီဖျိလၢဆၣ်တဖျၢၣ်စုာ်စုာ်န့ၣ် မ့ၢ်လၢကီၢ်စဲၣ်တဘ့ၣ်စုာ်စုာ်အဂီၢ်နီၤ. ကီၢ်စဲၣ်တဘ့ၣ်စုာ်စုာ်အဂီၢ်မ့ၢ်နီၤ. ဒီးသၢဖျၢၣ်ဖျၢၣ်န့ၣ် because there are 50 states. ခီဖျိလၢ ကီၢ်စဲၣ်အိၣ်ဝဲဒၣ်အဘ့ၣ် 50 အဃိန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်သံကွၢ်နီၣ်ဂံၢ်န့ၣ် 97 နီၤ. ဒီးခဲအံၤန့ၣ် ပကလဲၤတၢ်သံကွၢ်နီၣ်ဂံၢ် 98 နီၤ. 98 န့ၣ် What is the name of the national anthem နီၤ, national anthem နီၤ. What is the name of the national anthem နီၤ. ထံကီၢ်အဝဲန့ၣ် national anthem န့ၣ် ပကိးဒ်လဲၣ်, လၢပှၤကညီကျိာ်န့ၣ် ယသးပ့ၤနီၣ် သုတဲဆၢမ့ၢ်သ့န့ၣ် သုကတဲဆၢယၤသ့ၣ်ညါ, အဝဲန့ၣ် ခီကၠိနီၤ ကကွၢ်လီၤလၢအဝဲန့ၣ် ပှၤကညီ dictionary မ့ၢ်နီၤ. ကွၢ်လၢ Drum Dictionary န့ၣ် သုသူဝဲဒၣ် Drum Dictionary က့, တဘျီတခီၣ်န့ၣ် ယကိးတၢ်လၢပှၤကညီကျိာ်မ့ၢ်တထီၣ်ဘၣ်န့ၣ် အဝဲန့ၣ် ဒီကလုာ်တၢ်သးဝံၣ်ဧါ, န့ၣ် ပှၤကိးလၢဒီကလုာ်တၢ်သးဝံၣ်, မ့ၢ်ဒီကလုာ်တၢ်သးဝံၣ်, အဝဲန့ၣ်နီၤ, what is the name of the national anthem နီၤ, အဝဲန့ၣ် ဒီကလုာ်တၢ်သးဝံၣ်န့ၣ် အမံၤဒ်လဲၣ်နီၤ, ဒီကလုာ်တၢ်သးဝံၣ်လၢကီၢ်အမဲရကၤ ဒီကလုာ်တၢ်သးဝံၣ်မ့ၢ်နီၤ, အမံၤဒ်လဲၣ်နီၤ, အမံၤမ့ၢ်ဝဲဒၣ် The Star Spangled Banner နီၤ, The Star Spangled Banner နီၤ, The Star Spangled Banner န့ၣ် နမ့ၢ်အဲၣ်ဒိးထုးထီၣ်ခီပညီ, အဝဲန့ၣ်မ့ၢ်ဝဲဒၣ်တၢ်သးဝံၣ်အမံၤလီၤမ့ၢ်, နမ့ၢ်အဲၣ်ဒိးထုးထီၣ်အမံၤအီၤဒ်န့ၣ် ကဲဝဲဒၣ်ဆၣ် အဝဲန့ၣ် ဆၣ် အဝဲန့ၣ် ဆၣ်မုၢ်ထီၣ်လၢအကပီၤမ့ၢ်နီၤ, ဘၣ်မနုၤဃိလဲၣ်န့ၣ်နီၤ, တဲဝဲဒၣ်လၢဖဲလၢဝဲဒၣ် တၢ်ဒုးလၢ 1812 န့ၣ်နီၤ, British အသုးန့ၣ် ဟဲနုာ်လီၤမၤန့ၢ်ဆူၣ်ဝဲဒၣ် ဟဲနုာ်လီၤဒုးဝဲဒၣ် ကီၢ်အဝဲန့ၣ်ကီၢ်စၢဖှိၣ်နီၤ, ဘျီဒ်န့ၣ်လၢအဝဲန့ၣ် September 13 သီ 1814 န့ၣ်နီၤ, British အကဘီ အသုးကဘီနီၤ, အဝဲန့ၣ် ကွံာ်လီၤဝဲဒၣ်မ့ၣ်ပိၢ်နီၤ, လၢ Fort McHenry တၢ်လီၢ်ဖဲန့ၣ်နီၤ, ဘျီဒ်န့ၣ် တၢ်လီၢ်တခါအံၤန့ၣ် ကဲဝဲဒၣ်ဒ်သိးအဝဲန့ၣ် တၢ်လီၢ်လၢ တၢ်မဲာ်ညါလၢအဒီသဒၢဝဲဒၣ် ဝ့ၢ်လၢအမ့ၢ်ဒၣ် Baltimore, Maryland တဖၣ်မ့ၢ်နီၤ, ဘျီဒ်န့ၣ်နီၤ ပှၤအမဲရကၤဆိကမိၣ်ဝဲဒၣ်လၢအဝဲန့ၣ် British ကမၤနၢၤအဝဲသ့ၣ်လီၤမ့ၢ်နီၤ, ဘျီအဝဲဟ့ၣ်လီၤတၢ်ကလုၢ်ဝဲဒၣ်လၢအဝဲန့ၣ် ပှၤအမဲရကၤဖိလၢအမံၤမ့ၢ်ဒၣ် Francis Scott Key, အမံၤလၢ Francis Scott Key မ့ၢ်နီၤ, ဟ့ၣ်လီၤဝဲပှၤတဂၤ အမူဒါလၢကကွၢ်ဝဲဒၣ် တၢ်လီၢ်တခါန့ၣ်မ့ၢ်နီၤ, ဒ်သိး တၢ်အိၣ်သးဒ်လဲၣ်မ့ၢ်နီၤ, ဒ်န့ၣ် ဘျီဒ်န့ၣ် ကဒုးသ့ၣ်ညါဝဲဒၣ် ကဒုးသ့ၣ်ညါဝဲဒၣ်အဝဲန့ၣ် ပှၤအမဲရကၤဖိလၢတၢ်အိၣ်သးဒ်လဲၣ်မ့ၢ်နီၤ, ဘျီဒ်န့ၣ် အဝဲဆိကမိၣ်ဝဲဒၣ်လၢတၢ်တနၤန့ၣ်ဒုး British ကမၤနၢၤ ကမၤဃၣ်ကွံာ်ကီၢ်အမဲရကၤလီၤနီၤ, ပှၤအမဲရကၤလီၤ. ဘၣ်ဆၣ်ဒီးလၢအဝဲပၢၢ်ထီၣ်ဝဲဒၣ်ဂီၤခီန့ၣ်နီၤ, လၢဂီၤဂီၤန့ၣ် အထံၣ်ဝဲဒၣ်အမဲရကၤနီၣ်တယၢ်ယူၤဝ့ၤဝီၤနီၤ, အဃိသတးန့ၣ် အဝဲလၢတၢ်သးခုအပူၤမ့ၢ်နီၤ, အဝဲ ကွဲးဝဲဒၣ်အဝဲန့ၣ် ထါတဆၢအံၤမ့ၢ်နီၤ, ထါတဆၢအံၤဘျီန့ၣ် ဆှၢလီၤဝဲမ့ၢ်နီၤ, ထါတဆၢအံၤဒီးအဝဲန့ၣ် ထါတဆၢအံၤန့ၣ် အခီပညီစံးတၢ်န့ၣ် ကဲဝဲဒၣ်ဒ်သိး အမဲရကၤန့ၣ် တလီၤကွံာ်ဒံးဘၣ်မ့ၢ် အကဲဝဲဒၣ်ထံကီၢ်လၢအဒူအဃိၤန့ၣ်မ့ၢ်နီၤ. ဘျီအဝဲကွဲးဝဲဒၣ်ထါတဆၢအံၤ ဘျီထါတဆၢအံၤန့ၣ်နီၤ လၢခံန့ၣ်နီၤ တၢ်ကိးဝဲဒၣ်လၢ The Star Spangled Banner ဒီးတၢ်ဒုးကဲလၢတၢ်သးဝံၣ်ဘျီဒ်န့ၣ်နီၤ Congress နီၤ ပဒိၣ်ဒုးကဲထီၣ်ဝဲဒၣ်လၢတၢ်သးဝံၣ်ဒီး ကိးဝဲအမံၤလၢ The Star Spangled Banner လၢ 1931 ဖဲန့ၣ်မ့ၢ်နီၤ. အဝဲန့ၣ် ပှၤမ့ၢ်မၤဝဲဒၣ်မိၢ်ပှဲၤဧိၤလၢကီၢ်အမဲရကၤ တခါခါန့ၣ်နီၤ ပှၤသးဝံၣ်န့ၣ်မ့ၢ်ဧါ, ဒ်သိးအံၤဘၣ် Oh, say can you see ယတသးဝံၣ်ဘၣ်နီၤ, လၢလံာ်ပူၤန့ၣ်အိၣ်အဃိသတးန့ၣ် သုက့ၤကနၣ်ဂ့ၤနီၤ. ယကသးဝံၣ်ဘၣ်စၢၤတကျိၤလီၤ ယကလုၢ်တမုာ်ဘၣ်အဃိသတးန့ၣ် အဝဲအံၤန့ၣ် မ့ၢ်ဝဲဒၣ်အဝဲန့ၣ် အမဲရကၤဒီကလုာ်တၢ်သးဝံၣ်နီၤ. What is the name of the national anthem နီၤ. တၢ်ခဲအံၤတဲန့ၣ် ယထးခိၣ်န့ၣ်တဘျ့ဘၣ် anthem နီၤ. အဝဲန့ၣ်နီၤ ဒီကလုာ်တၢ်သးဝံၣ်န့ၣ် အမံၤဒ်လဲၣ် The Star Spangled Banner နီၤ, အမံၤလၢ The Star Spangled Banner. ဒီးခဲအံၤန့ၣ် ပကလဲၤဝဲဒၣ်လၢအကတၢၢ်န့ၣ် အိၣ်တ့ၢ်ခံဖျၢၣ်လီၤနီၤ, 99 ဒီးနီၤ 100 နီၤ, ဒီးအကဲဝဲဒၣ်ကုၢ်စံးလၢအမ့ၢ်ဒၣ် holidays နီၤ, နံၣ်သဘျ့တဖၣ်နီၤ, holidays နီၤ. ဒီးနီၤ 99 န့ၣ် အိၣ်ဝဲဒၣ်လၢကဘျံးပၤ 27 နီၤ. When do we celebrate Independence Day နီၤ? ပမၤလၤကပီၤဝဲဒၣ်တၢ်သဘျ့အမုၢ်နံၤလၢအဆၢကတီၢ်ဖဲလဲၣ်နီၤ, when န့ၣ် အဆၢကတီၢ်န့ၣ် ဖဲလဲၣ်နီၤ, လၢ July 4 နီၤ, လါယူၤလံ 4 သီနီၤ, လါ July 4 သီနီၤ. ဘျီဒ်န့ၣ် လၢကီၢ်အမဲရကၤပူၤန့ၣ်နီၤ, ပမၤလၤကပီၤဝဲဒၣ်တၢ်သဘျ့အမုၢ်နံၤလၢလါ July 4 သီ မ့ၢ်ဝဲဒၣ်တၢ်ပနီၣ်လၢ တၢ်ဘိးဘၣ်ရၤလီၤဝဲဒၣ် Declaration of Independence မ့ၢ်နီၤ, တၢ်သဘျ့အလံာ်ဘိးဘၣ်ရၤလီၤနီၤ. ဘျီန့ၣ် July 4 သီန့ၣ် မ့ၢ်ဝဲဒၣ် အမဲရကၤအ birthday ကန့ၣ်မ့ၢ်နီၤ, ထံကီၢ်တဘ့ၣ်အိၣ်ဖျဲၣ်ထီၣ်အမုၢ်နံၤမ့ၢ်နီၤ. အဃိသတးန့ၣ် ပှၤ celebrate ဝဲဒၣ်လၢ ပှၤမၤလၤကပီၤဝဲဒၣ်လၢ parade နီၤ, ဒ်သိးအဝဲန့ၣ် parade န့ၣ် ကဲကလဲၣ် ပှၤစံၣ်တဲယၤန့ၣ်မ့ၢ်နီၤ. ဘျီန့ၣ် fireworks နီၤ, ဒီးမ့ၣ်အူကပြုၢ်ကပြီၤ ပှၤခးထီၣ်မ့ၣ်အူကပြုၢ်ကပြီၤတဖၣ် patriotic song ဘျီ တၢ်သးဝံၣ်လၢ အမၤလၤကပီၤဝဲဒၣ်ဒ်သိး ထံကီၢ်ဒီးအပာ်ဖျါထီၣ်ဝဲဒၣ်ဒ်သိးအဝဲန့ၣ် တၢ်ပာ်ကဖၢလၢသးလၢထံကီၢ်အဂီၢ်မ့ၢ်နီၤ. And readings of the Declaration of Independence ဘျီဒ်န့ၣ် တၢ်ဖးဝဲဒၣ်နီၤ, တၢ်ဘိးဘၣ်ရၤလီၤတၢ်သဘျ့အလံာ်နီၤ. လံာ်တဘ့ၣ်န့ၣ် အတထီပသံဘၣ်နီၤ, အိၣ်တစဲးဖိလီၤ ယတဖးဘၣ်နီတဘျီဘၣ်, ကဘၣ်လဲၤဃုသ့ၣ်ညါတဘျီ လၢ library မ့ၢ်ဂ့ၤ ဘၣ်သ့ၣ်သ့ၣ်လၢအဝဲန့ၣ် online ပူၤကအိၣ်စ့ၢ်ကီးလီၤ. အဝဲန့ၣ်မ့ၢ်ဝဲဒၣ်တၢ်သဘျ့လၢပှၤမၤလၤကပီၤဒီးခံခါတခါန့ၣ်နီၤ, name two national US holidays ယဲၢ်ထီၣ်ဝဲဒၣ် ယဲၢ်ထီၣ်ဝဲဒၣ် Thank you. အဝဲန့ၣ်ယဲၢ်ထီၣ်ဝဲဒၣ်နီၤ, two national holidays, national န့ၣ် ထံကီၢ်ဒီဘ့ၣ်နီၤ, two န့ၣ်ခံခါနီၤ, name two national US holidays ယဲၢ်ထီၣ်ဝဲဒၣ် US အထံကီၢ်ဒီဘ့ၣ်အနံၤသဘျ့ခံခါတက့ၢ်. Holidays န့ၣ် ကဲဝဲဒၣ်နံၤသဘျ့မ့ၢ်နီၤ. ဘျီဒ်န့ၣ် ကီၢ်ဝဲန့ၣ်စၢဖှိၣ်အ holiday န့ၣ် အိၣ်ဝဲဒၣ်ခဲလၢာ်န့ၣ် တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ 10 မ့ၢ်, အိၣ်ဝဲဒၣ်အခါ 10 မ့ၢ်နီၤ. အဃိသတးန့ၣ် ယကဖးဖျါထီၣ်န့ၢ်သုမ့ၢ်နီၤ. ဘျီန့ၣ် သုမ့ၢ်လဲၤဒိးစဲးန့ၣ် သုဃုထၢထီၣ်ထဲခံခါဧိၤသ့လီၤမ့ၢ်နီၤ. တၢန့ၣ်နီၤ New Year's Day နီၤ, New Year's န့ၣ် ကဲဝဲဒၣ် အဝဲန့ၣ် နံၣ်ထီၣ်သီအမုၢ်နံၤနီၤ. လၢအမဲရကၤပူၤန့ၣ် နံၣ်ထီၣ်သီန့ၣ် အါတက့ၢ်န့ၣ် ပှၤပ့းဝဲဒၣ်တၢ်မၤလီၢ်မ့ၢ်ဂ့ၤ ကၠိကီၢ်မ့ၢ်ဂ့ၤ, ဒီးတၢ်ဖံးတၢ်မၤတနီၤနီၤ နာ်က့ပှၤတနီၤနီၤဘၣ်မၤတၢ်လီၤနီၤ. ဒ်သိးကသံၣ်သရၣ်သ့ၣ်မ့ၢ်ဂ့ၤ ပှၤမၤတၢ်လၢ ပှၤမၤကဆှီတၢ်မ့ၢ်တၢ်ဒုးန့ၣ် အတၢ်မၤအိၣ်ထီဘိတနီၤနီၤ. အဃိသတးန့ၣ် တၢတခါန့ၣ် New Year's Day နီၤ, အဝဲန့ၣ် နံၣ်ထီၣ်သီနီၤ. ခံခါတခါန့ၣ် Martin Luther King Junior Day နီၤ. Martin Luther King Junior န့ၣ်နီၤ ယဆဲးပၠးသုလၢအပူၤကွံာ် အဝဲမ့ၢ်ဝဲဒၣ်ပှၤသူဖံးဖိတၢ်အိၣ်ဖှိၣ်သရၣ်တဂၤလၢအဂဲၤလိာ်ဝဲဒၣ်လၢ Civil Rights Movement နီၤ. အဝဲကဲဝဲဒၣ်ပှၤဂဲၤလိာ်ဝဲဒၣ်လၢထ ထံလီၢ်ကီၢ်ပူၤ တၢ်တီတုၤသိလီၤဆီဒၣ်တၢ်လၢပှၤသူဖံးဖိအဂီၢ်နီၤ. အဃိသတးန့ၣ် Martin Luther King Junior Day အိၣ်စ့ၢ်ကီးနီၤ. ဖဲအံၤန့ၣ်န့ၣ် တကွဲးလီၤဝဲဒၣ်လၢဖဲလဲၣ်သီဖဲလဲၣ်သီန့ၣ်ဘၣ်နီၤ. နာ်က့ညီနုၢ်န့ၣ် New Year Day န့ၣ် ကဲဝဲဒၣ် နံၣ် လါ January ထီၣ် 1 သီလီၤမ့ၢ်နီၤ လၢကီၢ်အမဲရကၤပူၤန့ၣ်. မ့မ့ၢ်ဝဲဒၣ်လၢ Martin Luther King Junior Day န့ၣ် လၢအသီဖဲလဲၣ်န့ၣ် အဝဲန့ၣ် ယတဃုသ့ၣ်ညါဘၣ်ဘၣ် နာ်က့ ယကဃုသ့ၣ်ညါန့ၢ်သုလၢခံမ့ၢ်နီၤ. ခဲအံၤန့ၣ် ယကဖးဖျါဆိသုလၢအမံၤ ဘျီသၢခါတခါန့ၣ် President's Day နီၤ, ကီၢ်ခိၣ်အမုၢ်နံၤနီၤ. ကီၢ်ခိၣ်အမုၢ်နံၤန့ၣ် အပူၤကွံာ်တယံာ်ဒံးဘၣ် လၢအပူၤကွံာ်တလါအပူၤဘၣ်ယၤနီၤ. President's Day နီၤ, ကီၢ်ခိၣ်အမုၢ်နံၤ. ဒီးယဲၢ်ခါတခါန့ၣ်နီၤ Memorial Day နီၤ. Memorial Day န့ၣ် အဝဲန့ၣ် ညီနုၢ်န့ၣ် အလီၤဘၣ်လၢနွံကတၢၢ်မ့ၢ်နီၤ. Memorial Day န့ၣ် ကဲဝဲဒၣ်တၢ်သ့ၣ်နီၣ်ထီၣ်က့ၤဝဲဒၣ် ပှၤသုးဖိလၢအဟ့ၣ်လီၤသးသမူလၢထံကီၢ်အဂီၢ်နီၤ. တမ့ၢ်ထဲလီၤလၢအဝဲန့ၣ် သုးခိၣ်သုးနၢ်ဘၣ် ကယဲၢ်ပှၤသုးဖိခဲလၢာ်ခဲဆ့မ့ၢ်နီၤ, ပှၤဒူပှၤဃိၤ ပှၤသ့ၣ်န့ၣ် ပှၤကိးလၢပှၤဒူပှၤဃိၤကိးဂၤဒဲးလီၤနီၤ, လၢအလီၢ်လၤဒိၣ်ဂ့ၤဆံးနီၤ. အဝဲန့ၣ်ကဲဒၣ် Memorial Day. ဒီး ဆူညါတခါန့ၣ်နီၤ Independence Day နီၤ. Independence Day န့ၣ် အကဲဝဲဒၣ်တၢ်သဘျ့အမုၢ်နံၤနီၤ, အကဲဝဲဒၣ် July 4 သီနီၤ, တၢ်သဘျ့အမုၢ်နံၤနီၤ. ဒီး ယရှဲပၠးမုၢ်ကဝံၤလံအဃိတတဲအါထီၣ်လၢၤဘၣ်နီၤ. ဒီးဆူညါတခါန့ၣ် Labor Day နီၤ. Labor Day န့ၣ် ကဲဝဲဒၣ်ပှၤမၤတၢ်ဖိအမုၢ်နံၤမ့ၢ်နီၤ, ပှၤမၤတၢ်ဖိအမုၢ်နံၤ အဝဲန့ၣ် တၢ်ဖံးတၢ်မၤပ့ၤက့နီၤ. ဘျီဒ်န့ၣ်နီၤ ဆူညါတခါန့ၣ် Columbus Day နီၤ. Columbus Day န့ၣ် Columbus န့ၣ် ပှၤပာ်ဝဲဒၣ်လၢ အထံၣ်န့ၢ်ဝဲဒၣ်ကီၢ်အမဲရကၤအဆိကတၢၢ်မ့ၢ်နီၤ. နာ်က့ဘၣ်ဃးလၢမုၢ်နံၤတခါအံၤန့ၣ် ပှၤထူလံၤဖိတနီၤနီၤန့ၣ် အဝဲသ့ၣ် တဘၣ်သးဝဲဘၣ်မ့ၢ်နီၤ. ဘၣ်မနုၤဃိလဲၣ်, ခီဖျိလၢပှၤတဂၤအံၤထံၣ်န့ၢ်ဒၣ်ကီၢ်တဘ့ၣ်အံၤဒီး အဝဲန့ၣ် ကလုာ်အဂၤလၢပှၤယူရပၤဖိတဖၣ်ဟဲလီၤဒီး ဂုာ်န့ၢ်အဝဲသ့ၣ်တၢ်အိၣ်တၢ်ဆိးလီၤကန့ၣ်မ့ၢ်နီၤ. အဃိသတးန့ၣ် ပှၤတနီၤနီၤ အဝဲသ့ၣ်မ့ၢ်နီၤ ပှၤထူလံၤဖိတဖၣ်န့ၣ် တဘၣ်သးအါဘၣ် ဘၣ်ဆၣ်ဒီးနံၤတခါန့ၣ် အိၣ်ဒံးလီၤမ့ၢ်နီၤ, Columbus Day နီၤ. ဒီးဃုခါတခါန့ၣ် Veterans Day နီၤ. Veterans န့ၣ် အကဲဝဲဒၣ် မုၢ်ကၢၢ်န့ၣ် Memorial Day န့ၣ် ကဲဒၣ် ပှၤသုးဖိလၢ အလီၤကွံလၢတၢ်ဒုးပူၤနီၤ. မ့မ့ၢ် Veterans အီၤန့ၣ်န့ၣ် ကဲဒၣ်ပှၤသုးဖိလၢ အအိၣ်မူဒံး နာ်က့ အဝဲန့ၣ် အတအိၣ်လၢၤလၢမူဒါပူၤဘၣ် ဒ်သိး အကဲဝဲဒၣ်ပှၤသုးဖိလီၢ်လံၤတဖၣ်မ့ၢ်နီၤ. Veterans Day နီၤ ပှၤမၤစ့ၢ်ကီးအမုၢ်နံၤနီၤ လၢတၢ်စံးဘျုးစံးဖှိၣ်က့ၤအဝဲသ့ၣ်ဒီးကွၢ်ထွဲက့ၤအဝဲသ့ၣ်. ဒီး ဆူညါတခါန့ၣ် Thanksgiving နီၤ. Thanksgiving န့ၣ် ကဲဝဲဒၣ် လီၤဘၣ်လၢလါ November အပူၤမ့ၢ်ဧါ, အဝဲန့ၣ်ကဲဒၣ်တၢ်စံးဘျုးစံးဖှိၣ်အမုၢ်နံၤနီၤ. ညီနုၢ်န့ၣ် ပှၤအါတက့ၢ်ကသ့ၣ်ညါလၢပှၤအီဝဲဒၣ်ဆီကဆီညၣ်အမုၢ်နံၤမ့ၢ်နီၤ. အဝဲန့ၣ်ကဲတၢ်စံးဘျုးစံးဖှိၣ်အမုၢ်နံၤ, မုၢ်နံၤဒိၣ်လၢအဝဲန့ၣ် ကီၢ်အမဲရကၤပူၤတခါလၢ အဝဲသ့ၣ်မၤလၤကပီၤဝဲလၢ ကဲဝဲဒၣ်လၢ ပှၤဟဲနုာ်လီၤသီသီလၢအဝဲန့ၣ် settler တဖၣ်ဟဲအိၣ်လၢကီၢ်အမဲရကၤပူၤခါန့ၣ်နီၤ, ဒီးအဝဲသ့ၣ်မၤဘုမၤဟုဝံၤဒီး အဝဲသ့ၣ် စံးဘျုးစံးဖှိၣ်က့ၤဝဲနီၤ, တၢ်ထံတၢ်တီကစၢ်မ့ၢ်ဂ့ၤနီၤ, သမူသကိးလၢမၤစၢၤတဖၣ်ဒီး အီတကိးအီတကိးတၢ်ဒ်သိးအဝဲန့ၣ်ကဲဒၣ် ဘျုး ပှၤကိးလၢပှၤကညီကျိာ်ကလဲၣ် ဘျုးသီခိၣ်ဧါ, ဘုသီခိၣ်ဧါ, ဘျုးသီ ဆိကမိၣ်ဘၣ်ကိးလၢဘျုးသီခိၣ်ဘၣ်ယၤနီၤ. ဘျီဒ်န့ၣ်အကတၢၢ်တခါန့ၣ်နီၤ Christmas နီၤ, Christmas န့ၣ် အကဲစ့ၢ်ကီး national holiday နီၤ, ဒီးအဝဲန့ၣ် ခရံာ်ဖျဲးအမုၢ်နံၤနီၤ, ညီနုၢ်န့ၣ် တၢ်မၤပ့ၤတနွံခံနွံက့နီၤ, အဝဲန့ၣ်ကဲဝဲဒၣ် Christmas နီၤ, ဒီးပှၤလၢ အစူၢ်နာ်ဝဲဒၣ်အဝဲန့ၣ် ပှၤခရံာ်ဖိတၢ်ဘါဂ့ၤတစူၢ်တနာ်ဂ့ၤ အဝဲသ့ၣ် celebrate ဘၣ်, မ့မ့ၢ်ပှၤလၢအစူၢ်နာ်အီၤဒ်န့ၣ် celebrate တမျိုးန့ၣ် ပှၤလၢအတစူၢ်တနာ်အီၤဒ်န့ၣ် ဘၣ်မနုၤဃိလဲၣ် ပှၤဟ့ၣ်လိာ်သးတၢ်ဟ့ၣ်မ့ၢ်ဂ့ၤဒီး ပှၤ decorate တၢ်မ့ၢ်ဂ့ၤ တၢ်တဖၣ်န့ၣ် အဃံလၤအဃိသတးန့ၣ် အါတက့ၢ်ပှၤကိးဂၤဒဲးမၤလၤကပီၤဝဲဒၣ် Christmas Day မ့ၢ်နီၤ. အဝဲန့ၣ်ကဲဝဲဒၣ် national holidays တဖၣ်နီၤ. ဒီးယကဖးဖျါက့ၤသုတဝီနီၤ, နီၣ်ဂံၢ် 100 နီၤ, နီၣ်ဂံၢ်အဖျၢၣ် 100 နီၤ. Name two national US holidays. ယၢၤထီၣ်ဝဲဒၣ် US ထံကီၢ်ဒီဘ့ၣ်အ holiday နီၤ, အနံၤသဘျ့ခံခါတက့ၢ်နီၤ. တၢန့ၣ်နီၤ, အိၣ်ခဲလၢာ်ပှဲၤခါလဲၣ်. အဝဲန့ၣ် ကွဲးလီၤနီၤ, ယဲၢ်, ခံ, သၢ, လွံၢ်, ယဲၢ်, ဃု, နွံ, ဃိး, ခွံ, 10 မ့ၢ်နီၤ, အိၣ်ခါ 10 နီၤ. နံၤ နံၣ်တဘျ့လၢအခါဃၢၤအိၣ်ဒံးလၢ Halloween သ့ၣ်မတၤသ့ၣ် တၢ်ဒုးန့ၢ်အီၤဒ်န့ၣ် အတကဲဝဲဒၣ် national holiday ဘၣ်မ့ၢ်နီၤ. Okay, အဝဲန့ၣ် တၢန့ၣ်နီၤ New Year's Day နီၤ နံၣ်ထီၣ်သီ, ခံန့ၣ် Martin Luther King Junior Day, အဝဲန့ၣ် Martin Luther King ရှဲပၠးသ့ၣ်အဂ့ၢ်ဝံၤလံနီၤ. သၢန့ၣ်နီၤ President's Day နီၤ ကီၢ်ခိၣ်မုၢ်နံၤ, လွံၢ်န့ၣ် Memorial Day တၢ်သ့ၣ်နီၣ်ထီၣ်က့ၤ သုးမုၢ်သုးဖိသံၣ်ဘိလၢအဟ့ၣ်လီၤအသးသမူတဖၣ်, ယဲၢ်န့ၣ်နီၤ Independence Day တၢ်သဘျ့အမုၢ်နံၤ, ဃုန့ၣ် Labor Day အဝဲန့ၣ် ပှၤမၤတၢ်ဖိအမုၢ်နံၤ, နွံန့ၣ် Columbus Day နီၤ ပှၤလၢအထံၣ်န့ၢ်ဝဲဒၣ်ကီၢ်အမဲရကၤဆိကတၢၢ်တဂၤအမံၤ အနံၤနီၤ, ဃိးန့ၣ် Veterans Day နီၤ သုးဖိလီၢ်လံၤတဖၣ်အမုၢ်နံၤ, ခွံန့ၣ် Thanksgiving နီၤ တၢ်စံးဘျုးစံးဖှိၣ်အမုၢ်နံၤ, 10 န့ၣ် Christmas အဝဲန့ၣ်ခရံာ်ဖျဲၣ်နီၤ. အဝဲန့ၣ်ကဲဒၣ်တၢ်သံကွၢ်ဖျၢၣ် 100 နီၤ. အဃိသတးန့ၣ် ပမၤဝဲဒၣ်တၢ်သံကွၢ်ဖျၢၣ် 100 န့ၣ်လၢာ်လံနီၤ. အဃိသတးန့ၣ် သုမ့ၢ်ကွၢ်လၢသုလံာ်တဘ့ၣ်အလီၢ်ခံယၤ အဝဲန့ၣ် တၢ်မံၤတၢ်သးသ့ၣ်မတၤသ့ၣ်လၢအရ့ဒိၣ်လၢ သုကြၢးမၤလိသးမး ဒ်သိးအဒိ အဝဲန့ၣ် people န့ၣ် ပှၤမံၤသ့ၣ်မတၤသ့ၣ်နီၤ, ဘျီန့ၣ် places တၢ်လီၢ်အမံၤ, holidays သ့ၣ် question words ဒ်သိး how နီၤ ဒ်လဲၣ်, what နီၤ မနုၤလဲၣ်, when အခါဖဲလဲၣ်, where တၢ်လီၢ်ဖဲလဲၣ်, who မတၤလဲၣ်, why လၢမနုၤဃိလဲၣ် တၢ်ဒုးန့ၣ် သုမ့ၢ် သုဘၣ်မၤလိအဝဲန့ၣ် သုဘၣ်မၤလိန့ၢ်သးက့မးနီၤ. ဘၣ်မနုၤဃိလဲၣ် ပှၤအါဂၤတဲဝဲဒၣ်ယၤလၢယလဲၤဒိးစဲးဒီးပှၤသံကွၢ်အါထီၣ်ယၤဒ်အံၤဒီး ယစံးဆၢတဘၣ်ဘၣ်နီၤ. ဘၣ်မနုၤဃိလဲၣ် အဒိ ပှၤသံကွၢ်နၤန့ၣ် ပှၤသံကွၢ်နၤလၢနကတဲပျးတၢ်လီၢ်ဧါ, နတဲပျးပှၤကညီအမံၤဧါ, မ့တမ့ၢ်နကရှဲပျးဧါန့ၣ် နဘၣ်နၢ်ပၢၢ်တၢ်သံကွၢ်န့ၣ် စးထီၣ်လၢမနုၤလဲၣ်. အဒိအဝဲမ့ၢ်သံကွၢ်နၤလၢ how န့ၣ် အဝဲအဒိမ့ၢ်လၢ နရှဲပျးလၢ တၢ်တခါန့ၣ် အကဲထီၣ်သးဒ်လဲၣ်ဧါ န့ၣ်သ့ၣ်, what န့ၣ် မနုၤလဲၣ် တၢ်မံၤတၢ်သးဒ်လဲၣ်နီၤ, when န့ၣ် အခါဖဲလဲၣ်နီၤ, where တၢ်လီၢ်ဖဲလဲၣ်နီၤ, who မတၤလဲၣ်, why ဒ်လဲၣ် တၢ်တဖၣ်န့ၣ် အိၣ်လၢအလီၢ်ခံခဲလၢာ်နီၤ. အဃိသတးန့ၣ် ယတၢ်ဆၢကတီၢ်မ့ၢ်အီၤဒီး ယကရှဲပျးန့ၢ်သုနီၤ. အဝဲန့ၣ် ပကကွၢ်စးကွၢ်ဆူညါမးနီၤ. အဃိသတးန့ၣ် ခဲအံၤဒ်န့ၣ် မၤလိဘၣ်စၢၤနီၤ video လၢအသီထီၣ်တဖၣ်နီၤ, တၢ်သံကွၢ်နီၣ်ဂံၢ် 1 တုၤလၢ 100 န့ၣ် ဝံၤခဲလၢာ်လံနီၤ. အဃိသတးန့ၣ် ယဆၢမုၢ်လၢ်လၢအဝဲန့ၣ် သုမ့ၢ်ဘၣ်ဒိးစဲးဒီး သုအဝဲန့ၣ် ကကဲဘျုးလၢသုဂီၤဒီး သုကဖျိဒိးဝဲမးနီၤ. အဃိသတးန့ၣ် မ့ၢ်ယတၢ်ဆၢဂ့ၤဆၢဝါသုလီၤ. တၢ်ဘျုးကိးဂၤဒဲးနီၤ, နၤလၢအဂ့ၤ.